ဟါလၢအံၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးဧါနီၤ, တဟဲထီၣ် live တၢ်ကစီၣ်ဘၣ် အိၣ်ဝဲဒၣ်ခံဟါညါနီၤ. အဃိသတးန့ၣ် တနံၤညါအံၤန့ၣ် ဟဲက့ၤ live ကဒီးတၢ်ကစီၣ်လံနီၤ. ဒီးတနံၤညါအံၤန့ၣ် မ့ၢ်ဝဲဒၣ်လါ July ထီၣ်ဝဲဒၣ် 6 သီလံနီၤ, 2021 မ့ၢ်ဝဲဒၣ် Tuesday နီၤ, မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. ဒီးယၤမုၢ်မုၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ အဆိကတၢၢ်န့ၣ် ယကပာ်ဖျါထီၣ်ဝဲဒၣ်နီၤ, တၢ်ကဲထီၣ်ဝဲဒၣ်သးလၢအဝဲန့ၣ် မွန်ပြည်နယ် မ့ၢ်နီၤ, လၢအဝဲန့ၣ် ဒူသထူၣ်တၢ်လီၢ်သ့ၣ်မတၤသ့ၣ်ဖဲန့ၣ်နီၤ, ဘၣ်ဃးဝဲဒၣ်လၢပယီၤသုးတၢ်ဟူးတၢ်ဂဲၤသ့ၣ်တဖၣ်နီၤ, ဒီးတချုးဒ်ပလဲၤလၢတၢ်ဂ့ၢ်မိၢ်ပှၢ်ခိၣ်သ့ၣ်ဘၣ်န့ၣ်နီၤ, အဲၣ်ဒိးတဲပျးသုတၢ်ဂ့ၢ်တၢ်အိၣ်သးနီၤ, ဘၣ်ဃးဝဲဒၣ်လၢနီၤ ကီၢ်ပယီၤခဲခဲအံၤနီၤ, လီၤဆီဒၣ်တၢ်ပှၤလၢပှၤဖီၣ်ဃာ်အီၤသ့ၣ်တဖၣ်န့ၣ်နီၤ, ပာ်ဃုာ်ဝဲဒၣ်ပှၤလၢအကဲဒၣ် celebrity နီၤ, ဒ်သိးပှၤဒိတၢ်ဂီၤမူမံၤဟူသၣ်ဖျါနီၤ, ဒီးလၢအကျါန့ၣ်နီၤ, အဝဲန့ၣ် Indra ကျော်ဇံ ဒီးအဒီမါဝၤနီၤ, Indra ကျော်ဇံ ဒီးအဝၤ အဝဲန့ၣ် ပြည်သူ့ဦး နီၤ, ဒီးလူမင်းဒၣ်ဝဲနီၤ, ပာ်ဃုာ်နီၤ, ဘၣ်မနုၤဃိလဲၣ် အဝဲသ့ၣ်မၤဒၣ် CDM နီၤ, Civil Disobedience Movement နီၤ, တၢ်ထီဒါက့ၤဝဲဒၣ်နီၤ ပယီၤသုးပဒိၣ်ဝဲအံၤနီၤ, ဒီးလၢ စစ်ကြောရေး နီၤ, စစ်ကြောရေး လၢပယီၤသုးစစ်ဆေးဝဲဒၣ် အဝဲန့ၣ် ပှၤလၢအဖီၣ်ဝဲသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်တၢ်လီၢ်တခါလၢ အဝဲန့ၣ် အလီၢ် ပကတဲတၢ်လဲၣ် လီၤပျံၤက့နီၤ, နတဲမးတဘၣ်လၢၤဘၣ်, လီၤဂာ်ဝဲဒၣ်ဒ်သိးလရာ်နီၤ, ပှၤလၢအဟဲက့ၤထီၣ်ဝဲဒၣ်လၢ စစ်ကြောရေး ဒၣ်ဝဲနီၤ, ပာ်ဖျါထီၣ်ဝဲဒၣ်နီၤ, ဒီးအပူၤကွံာ်တယံာ်ဒံးဘၣ်န့ၣ်နီၤ, ပယီၤသုးဒၣ်ဝဲန့ၣ် ခီဖျိလၢ UN pressure အဃိန့ၣ် အဝဲသ့ၣ်ပျၢ်လီၤဝဲဒၣ်နီၤ, ပှၤလၢအဖီၣ်ဃာ်ဝဲအလီၢ်ဘၣ်ဃိန့ၣ်ဒီဒူၣ်နီၤ. ဘျီဒ်န့ၣ်နီၤ, တဘၣ်ဆိကမိၣ်လၢအဝဲန့ၣ် ပျၢ်လီၤန့ၣ် ပှၤသးခုဒံး, ဘၣ်မနုၤဃိလဲၣ် အဝဲပျၢ်လီၤကွံာ်ဝဲန့ၣ်နီၤ, မၤသံက့ၤဝဲဒၣ်လၢတၢ်ချၢနီၤ, ဘၣ်မနုၤဃိလဲၣ် ပှၤလၢအပျၢ်လီၤဝဲဒၣ်သ့ၣ်တဖၣ်န့ၣ်နီၤ, တဲဝဲဒၣ်အဝဲန့ၣ် လၢခံန့ၣ် အလီၤမၢ်ဝဲန့ၣ် ပှၤထံၣ်က့ၤလၢအစိၤကၢ်န့ၣ်နီၤ, အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ ကူၣ်တရံးတၢ်နီၤ, မ့ၢ်မၤသံဝဲဒၣ်လၢတၢ်ကိးပူၤန့ၣ် ပှၤကသ့ၣ်ညါနီၤ, တၢ်ဃိသတးန့ၣ် ပျၢ်လီၤဝဲဒၣ်လၢတၢ်ချၢ, မ့ၢ်ဝံၤန့ၣ် မၢဝဲဒၣ်ပှၤလဲၤမၤသံက့ၤဝဲဒၣ်ဒ်န့ၣ်နီၤ, ဒီးတကးဒံးဘၣ်န့ၣ်နီၤ ကီၢ်ပယီၤခဲအံၤန့ၣ် နနာ်မတၤတဂၤမးတသ့ဘၣ်နီၤ, အဒိပယီၤသုးလၢအဟဲက့ၤအလ့ဝ့ အဟဲက့ၤပာ်လီၤစုကဝဲၤဒၣ်လဲာ် နနာ်အီၤန့ၢ်အီၤတသ့ဘၣ်ဒီး အဝဲန့ၣ် ပလံးမ့ၢ်ဂ့ၤ ပယီၤသုးမ့ၢ်ဂ့ၤ လၢအဟဲက့ၤနုာ်ဝဲဒၣ်လၢ CDM သ့ၣ်တဖၣ်န့ၣ်နီၤ, တဲဒၣ်နနာ်န့ၢ်အီၤလ့တက့ၤတသ့ဘၣ်နီၤ, ဘၣ်မနုၤဃိလဲၣ် ကဲဝဲဒၣ်ပယီၤဒၣ်ဝဲနီၤ ပျၢ်လီၤဝဲဒၣ်တၢ်မဲာ်ချံသ့ၣ်နီၤ, အကူၣ်တရံးတၢ်သ့ၣ်ဒ်န့ၣ်သ့, ဒီးတုၤဒၣ်လဲာ်လၢတၢ်ဆါဟံၣ်ဆါဒၢသ့ၣ်န့ၣ်နီၤ ပှၤလဲၤထီၣ်တဘူၣ်လၢၤဘၣ်နီၤ, တၢ်တနာ်န့ၢ်လၢၤဘၣ်နီၤ, တဲဒၣ်လၢ အဝဲန့ၣ် နဆိးက့ဝဲဒၣ် ယိယိလီၤနီၤ, ဒီးအဝဲန့ၣ်လဲၤထီၣ်တၢ်ဆါဟံၣ်ဘျီဒ်န့ၣ် ပှၤဆဲးသံကွံာ်ဝဲဒၣ်တနီၤနီၤ, ဒ်သိးပှၤတနီၤနီၤလၢပယီၤသုး အဝဲန့ၣ် ထံၣ်ဝဲဒၣ်လၢအမ့ၢ်ဝဲဒၣ် NLD party member မ့ၢ်, အဃိသတးန့ၣ် ခဲခဲအံၤန့ၣ် ပယီၤသုးဒၣ်ဝဲမၤသံဝဲဒၣ် NLD party member န့ၣ် နဂံၢ်မးတဘၣ်လၢၤဘၣ်နီၤ, ဒ်န့ၣ်အသိးသးစၢ်သ့ၣ်တဖၣ် Gen Z သ့ၣ်တဖၣ်အါမးနီၤ, ဒီးလၢအဝဲသ့ၣ် စစ်ကြောရေး န့ၣ်နီၤ တၢ်လၢအမၤဝဲဒၣ်အၢသီကတၢၢ်တခါန့ၣ်နီၤ လၢနထိၣ်တြီၤဒီးတၢ်မနုၤမးတသ့ဘၣ်န့ၣ် ကဲဒၣ်တၢ်မၤတရီတပါနီၤ, မၢဝဲဒၣ်ပိာ်ခွါ ကဒဲကဒဲမၤတရီတပါဝဲဒၣ်နီၤ, ပှၤဒ်သိး အဃ့ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်နီၤ, ပှၤမ့ၢ်တဟ့ၣ်ဘၣ်န့ၣ် မၢဝဲဒၣ်ဘ့ၣ်လီၤကွံာ်ဆ့ကူဆ့ကၤခဲလၢာ်နီၤ, ဘ့ၣ်ဆ့ဒၢနီၤ, ဒီးမၢဝဲဒၣ်ပိာ်ခွါမၤတရီတပါနီၤ, အဃိသတးန့ၣ် ပှၤသ့ၣ်တဖၣ်န့ၣ်နီၤ မၤဝဲဒၣ်တၢ်လၢအအၢကတၢၢ်လၢဟီၣ်ခိၣ်ချၢနီၤ, ဒီးပှၤလၢအကဲဒၣ် celebrity အကျါန့ၣ်နီၤ, အစ့ ပတဲတၢ်လဲၣ် အစ့ဝဲဒၣ်ဒီးအမၤအၢမၤနးဝဲအါကတၢၢ်န့ၣ်နီၤ, မ့ၢ်ဒၣ် ပြည်သူ့ဦး ဒီးအဒီမါဝၤနီၤ, ဒီးယနၢ်ဟူဝဲဒၣ်လၢ ပြည်သူ့ဦး ဒီးအဒီမါဝၤန့ၣ်နီၤ, အဝဲသ့ၣ်ဒုးလီၤဝဲဒၣ်ဃိၣ်နီၤ 7 နံၣ် တဂၤ 7 နံၣ်နီၤ, အဃိန့ၣ် ပှၤအိၣ်ဒီးဟံၣ်ဖိဃီဖိနီၤ, ဒီးအဝဲသ့ၣ်န့ၣ်နီၤ သးလီဝဲဒၣ်မနုၤလဲၣ်နီၤ, အဝဲန့ၣ် Indra ကျော်ဇံ ဒီး ပြည်သူ့ဦး ဒၣ်ဝဲနီၤ လၢအဝဲသ့ၣ်မၤဝဲဒၣ် CDM န့ၣ်နီၤ, အဝဲသ့ၣ်ဒိးန့ၢ်ဘၣ်ဝဲဒၣ်နီၤ donation လၢဟဲလၢထံချၢကီၢ်ချၢန့ၣ် ဒီဒူၣ်နီၤ လၢအ million သ့ၣ်ကအိၣ်နီၤ, အဃိသတးန့ၣ်နီၤ ပယီၤသုးဒၣ်ဝဲန့ၣ် သးလီဝဲဒၣ်စ့တခါန့ၣ်နီၤ, အဃိသတးန့ၣ် စံးဝဲဒၣ်အဝဲသ့ၣ်နီၤ, ဒီးစံးဝဲမ့ၢ်တန့ၣ် မၤအၢမၤနးမၤဒၢနီၤ, အခီၣ်ထံးဒီတနွံန့ၣ်နီၤ ပှၤလၢအဖီၣ်ဝဲသ့ၣ်တဖၣ်န့ၣ် တဒုးအီၣ်ဝဲမ့ၤဘၣ်နီၤ, တဒုးအီၣ်ဝဲမ့ၤဘၣ်, ဒီးအဝဲန့ၣ်လၢအကျါန့ၣ်နီၤ လူမင်းနီၤ, လူမင်းစ့ၢ်ကီးနီၤ တဲဒၣ်လၢပယီၤသုးန့ၣ်နီၤ စစ်ကြောရေး န့ၣ် မၤဒၢအီၤနးကတၢၢ်လီၤနီၤ, ဒီးတကးဒံးဘၣ် အဝဲအိၣ်ဝဲဒၣ်ဒီးတၢ်ဆါနီၤ, တၢ်ဆါအိၣ်ပာ်စၢၤဒ်န့ၣ်မ့ၢ်နီၤ, တၢ်ဆူးတၢ်ဆါအဃိသတးန့ၣ် လၢ စစ်ကြောရေး န့ၣ် ပယီၤသုးမၤဒၢအီၤသပှၢ်လီၤနီၤ, လီၤဂာ်ဝဲဒၣ်လၢအဝဲန့ၣ် ဘၣ်သ့ၣ်သ့ၣ်တဟဲက့ၤထီၣ်မူဒံးဘၣ်ဘၣ်နီၤ, ပှၤတဲဝဲဒၣ် ပှၤလၢဟဲက့ၤထီၣ်သ့ၣ်တဖၣ်တဲမ့ၢ်နီၤ, အဃိသတးန့ၣ် တၢ်မၤအၢဝဲဒၣ်အဝဲအါမးနီၤ, အဝဲန့ၣ်လူမင်း ဒီးအဝဲန့ၣ် Indra Joseph ဒီးအနီၢ်ဘၣ်ဝါခံဂၤနီၤ. ဒ်န့ၣ်အသိးနီၤ ပှၤလၢအဝဲန့ၣ် အလူၤဖီၣ်ဝဲအထုးထီၣ်ဝဲဒၣ်ဒ်သိး warrant ဒီးအကဲ celebrity လၢအလူၤဖီၣ်စ့ၢ်ကီးဝဲဒၣ်ဒီဒူၣ်နီၤ. ဒီးခဲအံၤန့ၣ် ပကလဲၤဝဲဒၣ်လၢနီၤ ဒူသထူၣ်တၢ်အိၣ်သးနီၤ, ဒူသထူၣ်တၢ်အိၣ်သးဒီးဒူသထူၣ်န့ၣ်နီၤ အဝဲန့ၣ် ပှၤကညီဖိအိၣ်ဒီဒူၣ်မ့ၢ်နီၤ. ဒီးတၢ်ကစီၣ်လၢ Salween Press ဒၣ်ဝဲနီၤ ပာ်ဖျါထီၣ်ဝဲဒၣ်လၢ မွန်ပြည်နယ် နီၤ ဘီလင်းနီၤ, ဘီလင်း အဝဲန့ၣ်လၢ နတ်ကြီးသဝီ နီၤ, နတ်ကြီးကျေးရွာ နီၤ, ကျဲဒီတဘိဒၣ်ဝဲန့ၣ်နီၤ ပယီၤသုးဒၣ်ဝဲန့ၣ် ပာ်လီၤဝဲဒၣ်နီၤ အစခါမ့ၢ်နီၤ, ပာ်လီၤဝဲဒၣ်အလီၢ်မ့ၢ်နီၤ, တပ်စွဲဝဲဒၣ်နီၤ. မ့ၢ်ဝံၤန့ၣ်နီၤ ပှၤကမျၢၢ်လၢအဟးထီၣ်ဟးလီၤသ့ၣ်တဖၣ်န့ၣ် အဝဲသ့ၣ်စစ်ဆေးဝဲဒၣ်နီၤ, စစ်ဆေးဝဲဒၣ် လၢလါ July အဝဲန့ၣ် လါ July 2 သီတုၤဝဲဒၣ်လၢ 3 သီအပူၤန့ၣ်နီၤ ပယီၤသုးဒၣ်ဝဲန့ၣ် မၤအါထီၣ်ဝဲဒၣ်နီၤ တၢ်ဃိစံးတၢ်စံးဝဲဒၣ်နီၤ, အဝဲန့ၣ် ပှၤကမျၢၢ်လၢဟးထီၣ်ဟးလီၤသ့ၣ်တဖၣ်နီၤ လၢအထၢၣ်အပူၤသ့ၣ်မတၤသ့ၣ်ဒီး အ phone သ့ၣ်မတၤသ့ၣ်နီၤ ဃိကွၢ်ဝဲဒၣ်နီၤ, နုာ်လီၤခွဲးခွးဝဲဒၣ်ခဲလၢာ်နီၤ. ဒီးပယီၤသုးသ့ၣ်တဖၣ်န့ၣ်နီၤ အိၣ်ဝဲဒၣ်လၢနီၤ ကျဲဝဲန့ၣ်ဒီတဘိနီၤ လၢပှၢ်ပူၤမ့ၢ်ဂ့ၤနီၤ သပှၢ်ကျါမ့ၢ်ဂ့ၤ အိၣ်ခူသူၣ်ဝဲဒၣ်နီၤ. ဒီး ဒ်သိး မီၢ်တီၢ်တူၢ်မ့ၢ်ဟဲဝဲဒၣ်တခိၣ်ဝဲ ပှၤမ့ၢ်ဒၢးဝဲဒၣ်ခံဂၤန့ၣ်နီၤ အဝဲသ့ၣ်ခိးဝဲဒၣ်နီၤ ပတုာ်ဝဲဒၣ်နီၤ မ့ၢ်ဝံၤန့ၣ်နီၤ ဃိဝဲဒၣ်နီၤ မ့ၢ်ဝံၤန့ၣ်နီၤ ဃ့န့ၢ်ဆူၣ်ဝဲဒၣ်အစ့သ့ၣ်တဖၣ်နီၤ ဃ့န့ၢ်ဆူၣ်ဝဲဒၣ်အစ့သ့ၣ်တဖၣ် ဒီးလၢဘီလင်းဝ့ၢ်နီၤ အကပိာ်ကပၤသကဝီၤဖဲန့ၣ် ပယီၤသုးစ့ၢ်ကီးနီၤ အဝဲသ့ၣ်ပိာ်တၢ်စွဲဝဲဒၣ်နီၤ ပိာ်တၢ်စွဲစံးတၢ်န့ၣ်နီၤ အဝဲနုာ်လီၤဝဲဒၣ်လၢဒူသဝီခူဝ့ၢ်မ့ၢ်ဂ့ၤ ဒီးကိးန့ၢ်ဆူၣ်ဝဲဒၣ်နီၤ ပှၤလၢကဝံန့ၢ်အတၢ်နီၤ ဒီးပှၤသ့ၣ်တဖၣ်န့ၣ် မၢဝဲဒၣ်လဲၤဝံတၢ်အီၣ်တၢ်အီကျိချံပှၢ်သး လဲၤထီၣ်ဝဲဒၣ်လၢတၢ်မဲာ်ညါ အဃိသတးန့ၣ် ခဲအံၤန့ၣ် ကီၢ်ပယီၤန့ၣ် တၢ်စူၤလီၤလံ တၢ်စူၤလီၤန့ၣ် ပယီၤထီနီၤ အဝဲန့ၣ် အဃိသတးန့ၣ် အဝဲသ့ၣ်ပိာ်တၢ်စွဲဝဲဒၣ်နီၤ တၢ်လီၢ်ဖဲန့ၣ်သ့ၣ်တဖၣ်နီၤ ဒီး လၢနတ်ကြီးသဝီနီၤ တပၤလၢ ဘီလင်းနိရွာနီၤ ပဲဝါထးနီၤ သဝီဖဲန့ၣ်သ့ၣ်တဖၣ်စ့ၢ်ကီးနီၤ ပယီၤသုးန့ၣ်နီၤ ကဟဲပာ်လီၤစ့ၢ်ကီးဝဲဒၣ်အစခါနီၤ အဝဲန့ၣ်နီၤ ပှၤဘၣ်မူဘၣ်ဒါလၢ KNU တဂၤဒၣ်ဝဲလၢအတအဲၣ်ဒိးပာ်ဖျါအမံၤဒၣ်ဝဲနီၤ လၢသုးက့တၢန့ၣ် ဟ့ၣ်ဝဲဒၣ်တၢ်ကစီၣ်နီၤ ဘၣ်ဆၣ်ဒီးနီၤ လၢ KNU တပၤန့ၣ် တဲဒၣ်လၢတမ့ၢ်လၢအကပျဲဝဲဒၣ်ပယီၤသုးသ့ၣ်တဖၣ် ကဟဲပာ်လီၤဝဲဒၣ်အလီၢ်အကျဲဖဲန့ၣ်ဘၣ်နီၤ အဝဲသ့ၣ်ဒုးသ့ၣ်ညါက့ၤဒၣ်ပယီၤသုးသ့ၣ်တဖၣ်နီၤ ဒီးလၢဘီလင်းမြို့နီၤ နနတ်ကြီးနီၤ ကျဲဒီတဘိဒၣ်ဝဲနီၤ ပယီၤသုးအိၣ်ဝဲဒၣ်ဒီဒူၣ်ဒီထၢနီၤ မၤအါထီၣ်စ့ၢ်ကီးဝဲဒၣ်နီၤ အနီၣ်ဂံၢ်သ့ၣ်တဖၣ်နီၤ မၤဃံထီၣ်ဝဲဒၣ်နီၤ ပှၤလဲၤထီၣ်က့ၤလီၤတၢ်နီၤ ဒီး အဝဲသ့ၣ်စံးဝဲဒၣ်ပှၤသ့ၣ်တဖၣ်နီၤ ဒီးသံကွၢ်သံဒိဝဲဒၣ် မ့ၢ်ဝဲဒၣ်မ့ၢ်ပှၤဘၣ်ထွဲဒီး KNU ဧါနီၤ မ့ၢ်ဝဲဒၣ်ပှၤဘၣ်ထွဲဒီးပှၤဖီၣ်တၢ်စုကဝဲၤနီၤ ဒီးလၢအဝဲန့ၣ် မွန်ပြည်နယ် သထုံနီၤ သထုံဘီလင်းတၢ်လီၢ်ဖဲန့ၣ် တၢ်လီၢ်ဖဲန့ၣ်နီၤ အဝဲန့ၣ် KNU သုးက့တၢအဖွဲ့ဒၣ်ဝဲနီၤ အဝဲသ့ၣ် ပာ်လီၤစ့ၢ်ကီးဝဲဒၣ်အလီၢ် ဒီးဟူးဂဲၤစ့ၢ်ကီးဝဲဒၣ်လၢဖဲန့ၣ်နီၤ ဒီးလၢသဝီဖဲန့ၣ်အဘူးဖဲန့ၣ်စ့ၢ်ကီး ပယီၤသုးအိၣ်စ့ၢ်ကီးဝဲဒၣ်နီၤ အဃိသတးန့ၣ်နီၤ တၢ်ဒုးတၢ်ယၤန့ၣ်နီၤ အကဒုကယီၢ်န့ၣ် အိၣ်ဝဲဒၣ်ထီဘိနီၤ လၢကီၢ်ပယီၤပူၤနီၤ အဝဲအံၤန့ၣ်နီၤ မ့ၢ်ဝဲဒၣ်နီၤ ဒူသထူၣ်တၢ်လီၢ်နီၤ ဒီး ခဲခဲအံၤန့ၣ်နီၤ လၢဘီလင်းနီၤ လၢမွန်ပြည်နယ် သထုံဘီလင်းတၢ်လီၢ်ဖဲန့ၣ်သ့ၣ်တဖၣ်စ့ၢ်ကီးနီၤ တၢ်လဲၤထီၣ်က့ၤလီၤသ့ၣ်တဖၣ်န့ၣ်နီၤ အဃံၤဝဲဒၣ်ဒိၣ်မးနီၤ အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်လၢအဘၣ်ဃးဝဲဒၣ်လၢဒူသထူၣ်နီၤ သုးက့တၢတပၤန့ၣ်မ့ၢ်နီၤ ဒူသထူၣ်န့ၣ် အကဲလၢသုးက့တၢမ့ၢ်ဧါနီၤ အဃိသတးန့ၣ်နီၤ ကီၢ်ပယီၤဝဲအံၤန့ၣ်နီၤ တၢ်အိၣ်သးန့ၣ်နီၤ ကဂ့ၤထီၣ်အဂီၢ်န့ၣ်တညီဘၣ် လၢအဂီၢ်န့ၣ် မ့ၢ်တၢ်ဒဲးဘးတအိၣ်ဘၣ်နီၤ ပှၤသ့ၣ်တဖၣ်အံၤန့ၣ် မၤတၢ်ဒဲးဘးန့ၣ်မ့ၢ်နီၤ နတဲအလီၢ်မးတသ့လၢၤဘၣ်မ့ၢ်နီၤ What's their place နီၤ ဒူသထူၣ်နီၤ ဒူသထူၣ်ဒီးပဲဝါထးနီၤ လၢသုးက့တၢတပၤန့ၣ်နီၤ ယၤနာ်က့ ယတသ့ၣ်ညါပသ့ၣ်ဘၣ် ဘၣ်ဆၣ်ဒီးပှၤလၢအအိၣ်လၢသုးက့တၢတပၤမ့ၢ်နီၤ ကသ့ၣ်ညါနီၤ ပယီၤသုးန့ၣ် အသးက့သပှၢ်လီၤ အသးက့သပှၢ်လီၤ အဝဲသ့ၣ်န့ၣ်မ့ၢ်နီၤ စစ်ဆေးပှၤန့ၣ်မ့ၢ်နီၤ အၢဒိၣ်န့ၢ်ဒံးဝဲဒၣ်အဝဲန့ၣ် ပကတဲဒ်လဲၣ် ISIS သ့ၣ်တဖၣ်နီၤ အၢဒိၣ်န့ၢ်ဒံးဝဲဒၣ် ISIS သ့ၣ်တဖၣ် အဝဲသ့ၣ်မၤသံပှၤဒီဒူၣ်နီၤ ဒီးမၤအၢမၤနးဝဲဒၣ်ကလုာ်ကလုာ်နီၤ ပှၤလၢအဝဲန့ၣ် စစ်ဆေးရဲ သ့ၣ်တဖၣ်န့ၣ်နီၤ အဝဲန့ၣ်တီၢ်ဝဲထူဝဲနီၤ ဒဲဝဲမဲာ်သၣ် မၤဝဲဒၣ်ကလုာ်ကလုာ် ဒ်သိးမၤဝဲဒၣ်ဒ်သိး အသူသ့ၣ်တအိၣ်လၢၤနီတစဲးဘၣ် ဒ်သိးပှၤဟီၣ်ခိၣ်ဖိနီၤ ဒုးအိၣ်ဘ့ၣ်ဆ့ဝဲဒၣ်ဒ်န့ၣ်သ့ၣ်နီၤ ဒီတနွံန့ၣ်နီၤ တဒုးအီၣ်ဝဲတၢ်အီၣ်တၢ်အီဘၣ်နီၤ မၤပျံၤမၤဖုးဝဲဒၣ်ကလုာ်ကလုာ်မ့ၢ်နီၤ တုၤဒၣ်လဲာ်လၢပှၤဘၣ်ဟ့ၣ်လီၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်န့ၣ်မ့ၢ်နီၤ ဒီးအဝဲန့ၣ် ပှၤတနီၤနီၤန့ၣ်မ့ၢ်နီၤ ဟဲက့ၤထီၣ်န့ၣ်န့ၣ် အိၣ်ဒီးတၢ်ဆူးတၢ်ဆါလီၤထုးဒီး တအိၣ်မူဘၣ်ယံာ်ယံာ်ဒ်န့ၣ်သ့ၣ်အိၣ်မ့ၢ်နီၤ. Okay နီၤ, တၢ်ဘျုးဒိၣ်မးနီၤ, ဒီးပကလဲၤဝဲဒၣ်လၢတၢ်ကစီၣ်ခံတီၤတတီၤလၢအရ့ဒိၣ်စ့ၢ်ကီး ဘၣ်ဃးဝဲဒၣ် ကီၢ်ပယီၤပူၤတၢ်ဒုးတၢ်ယၤအဂ့ၢ်အကျိၤသ့ၣ်တဖၣ်နီၤ. မ့ၢ်ကီၢ်ပယီၤကဂ့ၤထီၣ်ဒံးတဘျီဘျီဧါနီၤ, အဝဲန့ၣ်နီၤ ယကဒုးသ့ၣ်ညါဝဲဒၣ်တၢ်ကစီၣ်ဝဲန့ၣ်. အဃိသတးန့ၣ်နီၤ အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဖဲန့ၣ် တဘၣ်သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up ကွဲးလီၤဝဲဒၣ် comment နီၤ, subscribe စ့ၢ်ကီးဝဲဒၣ်လၢ Daily Karen News YouTube channel နီၤ, အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ. တုၤလီၤဖဲလဲၣ်.